အဆိစံးဘျုးဘၣ်ကစၢ်ယွၤဒိၣ်မး လၢဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်လၢက စံးကတိၤဒီးဟ့ၣ်ဂံၢ်ဘါကစၢ်ယွၤကလုၢ်ကထါလၢတဟါညါအံၤ, ဒီးယစံးဘျုးဘၣ်စ့ၢ်ကီးပသရၣ်ဒိၣ်လၢဟ့ၣ်ယၤတၢ်ဆၢကတီၢ်, ဒီးယစံးဘျုးဘၣ်စ့ၢ်ကီးသုကိးနီၢ်ဒဲးနီၤ လၢသုတၢ်ဆၢကတီၢ်တနံၤညါအံၤ, လၢသုကဒိကနၣ်ကစၢ်ယွၤကလုၢ်ကထါ, မ်ကစၢ်ယွၤကဆိၣ်ဂ့ၤဘၣ်သုကိးနီၢ်ဒဲးန့ၣ်တက့ၢ်. ပဃ့ဘါထုကဖၣ်, ဃ့ဘါထုကဖၣ်လၢယဂီၢ်က့နီၤ. ကစၢ်ယွၤဧၢ, ပစံးနၤဒိၣ်မးလၢနဟ့ၣ်ပှၤနဆိၣ်ဂ့ၤပှၤ, လၢနပၢဆှၢတ့ၢ်ပှၤလၢပတၢ်အိၣ်မူအိၣ်ဂဲၤခဲလၢာ်ခဲဆ့, တဂၤလၢပလီၢ်ပကျဲပသုးမုၢ်ဒၣ်ဝဲ ပစံးဘျုးနၤဒိၣ်မးလီၤကစၢ်ယွၤ, နဟ့ၣ်ပှၤတၢ်လၢအိၣ်ဒီး တၢ်လၢလိၣ်ဒီးပှၤ, ပစံးဘျုးနၤဒိၣ်မးလီၤကစၢ်ယွၤဧၢ. ပတအိၣ်ဖိးဃဲဘၣ်နီတဂၤဘၣ်ကစၢ်ယွၤ, တၢ်ဘျုးဒိၣ်မးလၢနတၢ်အဲၣ်တၢ်သးကညီၤလီၤ. ဒီးတကတီၢ်ညါအံၤ တနံၤညါအံၤ တဟါညါအံၤ, နကွဲးဖှိၣ်ဝးဖှိၣ်ပှၤ ယွၤပှၤဖဲအံၤ ဒ်သိးပကဟဲဘူၣ်ထီၣ်ဘါထီၣ်နၤ မၤလၤကပီၤနၤ, တၢ်ဒံးဘၣ်ကနၢ်ဟူဘၣ်ကစၢ်ယွၤကလုၢ်ကထါတၢ်ဟ့ၣ်ဂံၢ်ဘါ, ကစၢ်ယွၤဧၢ, ယဒိးအလီၢ်တၢ်ဆၢကတီၢ်ခဲလၢာ်ခဲဆ့လၢစုပူၤ ကစၢ်ယွၤကလုၢ်ကထါလၢသီထီၣ် လၢယနီၢ်ကစၢ်ဒၣ်ယဲ, ကစၢ်ယွၤဧၢ, ပမ့ၢ်တၢ်ဝဲဟဲခီဖျိသးနၤန့ၣ် မၤစၢၤတက့ၢ်. ယဒိးအလီၢ်ကစၢ်ယွၤကလုၢ်ကထါဒီးယွၤပှၤမုၢ်လၢနၢ်ဟူတၢ်ခဲလၢာ်ခဲဆ့ နကသိၣ်လိအီၤ, မၤပှဲၤအီၤဒီးကစၢ်သးစီဆှံကဒိးန့ၢ်ဒၣ်သူၣ်မံသးမံ, ဃ့နၤစံးဘျုးနၤလၢကစၢ်ယ့ၣ်ၡူးခရံာ်အမံၤလီၤကစၢ်ယွၤဧၢ, အၤမ့ၣ်. အၤမ့ၣ်. တနံၤညါအံၤ, ယအဲၣ်ဒိးသံကွၢ်ပှၤလၢတသးခုဘၣ်တနံၤညါဝဲလီၤ. နၤဘၣ်နီၤ, နီၢ်ဘၣ်ဒုး, တနံၤညါဒုးသုဘၣ်နံၤဒီးကါလီၤနီၤ. ဒ်လဲၣ်ဒ်လဲၣ်ဂ့ၤ, ပှၤလၢအသးခုအဂီၢ်သ့ၣ်တဖၣ်ဒီး တနံၤညါတၢ်ဟ့ၣ်ဂံၢ်ဘါကမ့ၢ်သုဂီၢ်နီၤ. ပှၤလၢမ့ၢ်တသးခုဘၣ်တဂၤဒီး တနံၤညါတၢ်ဟ့ၣ်ဂံၢ်ဘါအံၤနၤလၢကမ့ၢ်သုဂီၢ်. အၤမ့ၣ်. ယဆိကမိၣ်ယကမၤ 15 မံးနံးဆူဖီလာ်လီၤနီၤ. 15 မံးနံးဆူဖီလာ်လီၤ. ပလံာ်စီဆှံမ့ၢ်အိၣ်နီၤ ပကအီၣ်ထီၣ်ကဒီးလံာ်စီဆှံသီတဘျီ, ပကၠီသရၣ်ခးဖျါထီၣ်ဝဲမ့ၢ်ဝံၤလံ. ဖဲဖံလံးပံးအဆၢဒိၣ် 4 အဆၢဖိ 4 ဒီးတုၤလၢ 7, ပကဖးသကိးဒီးသီတဝီ, လၢတၢ်ဟ့ၣ်လၤကပီၤကစၢ်ယွၤ. ဃုဘၣ်နီၤ. ဖံလံးပံးအခိၣ် 4 အဆၢဖိ 4 ဒီးတုၤလၢ 7, သးခုလၢကစၢ်အပူၤတဘီယူၢ်ဃီတက့ၢ်. ယစံးကဒီးသးခုတက့ၢ်. သုသူၣ်ဆူၣ်သးဆူၣ်အံၤ မ်အိၣ်ဖျါလၢပှၤခဲလၢာ်အမဲာ်ညါတက့ၢ်. ကစၢ်အိၣ်ဘူးတ့ၢ်လီၤ. သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ်, လၢတၢ်ထုကဖၣ်ဒီးလၢတၢ်ဃ့ကညးတၢ်အိၣ်ဒီးတၢ်စံးထီၣ်ပတြၢၤတၢ်ဘျုးအဖှိၣ် တၢ်ဘျုးအဖှိၣ်အပူၤန့ၣ် ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိၣ်တဖၣ်န့ၣ်တက့ၢ်. ဒီးယွၤအတၢ်ဃူတၢ်ဖိးလၢအဒိၣ်န့ၢ်ယိာ်န့ၣ် ကယဲၢ်ပသ့ၣ်ညါနၢ်တပၢၢ်န့ၣ် ကပၢၤသုသူၣ်သုသးဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. အၤမ့ၣ်. တနံၤညါအံၤ, ကစၢ်ယွၤကလုၢ်ကထါသီထီၣ် ပနၢ်ဟူဘၣ်ထီဘိတလီၢ်လီၢ်လီၤနီၤ. ပမ့ၢ်ဆိကမိၣ်ထံနီၤ, လံာ်စီၤပီလူးဘၣ်တၢ်, sorry, လံာ်ဖံလံးပံးဘၣ်တၢ်ကွဲးလၢစီၤပီလူးနီၢ်ကစၢ်ဒၣ်ဝဲနီၤ. ဒီးစီၤပီလူးကွဲးလံာ်ဖံလံးပံးအဆၢကတီၢ်န့ၣ် အဝဲ ပတၢ်ဆိကမိၣ်မ့ၢ်ကမၣ်န့ၣ် အဝဲကအိၣ်ဝဲဒၣ်လၢဃိာ်ပူၤ အဝဲနီၢ်ကစၢ်ဒၣ်ဝဲကအိၣ်ဝဲဒၣ်လၢဃိာ်ပူၤ, အဝဲကွဲးလံာ်အိၣ်ထဲဟ့ၣ်ဂံၢ်ဘါတၢ်အိၣ်ဖှိၣ်သ့ၣ်တဖၣ်နီၤ, တၢ်အိၣ်ဖှိၣ်လၢဖံလံးပံးမ့ၢ်ဂ့ၤ, ပကဆိကမိၣ်လၢအဝဲအိၣ်လၢတၢ်လီၢ်လၢအမုာ်, ပကဆိကမိၣ်လၢအဝဲ အိၣ်လၢတၢ်လီၢ်လၢတၢ်ကီတၢ်ခဲတအိၣ်ဘၣ်, ပကဆိကမိၣ်ယါန့ၣ်နီၤ. ပမ့ၢ်ကွၢ် ဖံလံးပံးအဆၢဒိၣ် 1, 12, 13 န့ၣ် ပကထံၣ်ဘၣ်ဖဲန့ၣ်စ့ၢ်ကီး, ဒီးဘၣ်မနုၤအဃိ စီၤပီလူးတဂၤအံၤကွဲးဝဲဒၣ်လံာ်ဖံလံးပံးဆူတၢ်အိၣ်ဖှိၣ်ဆူဖံလံးပံးလဲၣ်န့ၣ် တၢ်ဂ့ၢ်အါမံၤနီၤ, တၢ်ဂ့ၢ်အါမံၤလီၤ. ပမ့ၢ်ဖးပကထံၣ်တၢ်ဂ့ၢ်အါမံၤ, ဒီးလၢဖဲအကျါတနီၤန့ၣ် တၢ်လၢယအဲၣ်ဒိးန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤ စီၤပီလူးတၢ်ကွဲးဆူ တၢ်အိၣ်ဖှိၣ်ဆူဖံလံးပံးန့ၣ် ဒ်သိးကဟ့ၣ်ဂံၢ်ဘါ တၢ်အိၣ်ဖှိၣ်လၢဖံလံးပံးနီၤ, ဟ့ၣ်သဆၣ်ထီၣ်အဝဲသ့ၣ် လၢတၢ်လဲၤသကိးလၢတၢ်မၤသကိးတၢ်လၢအသးခုကစီၣ်အဂီၢ်, တၢ်လဲၤခါဆူညါလၢတၢ်ဆီၣ်လီၤသးအပူၤ, လၢတၢ်ဃူတၢ်ဖိးအပူၤ, ပမ့ၢ်ကွၢ်ဖဲဖံလံးပံးအဆၢဒိၣ် 2 ဆၢဖိ 1 န့ၣ် ပကထံၣ်ဘၣ်စ့ၢ်ကီးဖဲန့ၣ်, ဒီးတကးဒံးဘၣ်အဝဲ နီၢ်ကစၢ်ဒၣ်ဝဲကွဲးစံးဘျုးနီၤ, ပကတဲကွဲးစံးဘျုးစံးဖှိၣ်တၢ်အိၣ်ဖှိၣ်ဆူဖံလံးပံးလၢတၢ်မၤသကိးတၢ်, လၢတၢ်လဲၤသကိးတၢ်, လၢတၢ်ဆၢထၢၣ်တပူၤဃီ လၢတၢ်သးခုကစီၣ်အဂီၢ် ဒီးလၢတၢ် ဟ့ၣ်မၤစၢၤ လၢတၢ်မၤဘူၣ်မၤတီၢ်ပတဲနီၤ, တၢ်မၤဘူၣ်မၤတီၢ်ကလုာ်ကလုာ်မ့ၢ်ဂ့ၤနီၤ, စီၤပီလူးကွဲးစံးဘျုးစံးဖှိၣ်တၢ်အိၣ်ဖှိၣ်ဆူဖလံးပံး, ပမ့ၢ်ကွၢ်လၢအခိၣ် 4 ဒီးအဆၢဖိ 10 န့ၣ် ပကထံၣ်ဘၣ်စ့ၢ်ကီးဖဲန့ၣ်လီၤ. တၢ်ဂ့ၢ်ခိၣ်တီလၢယအဲၣ်ဒိးတဲတနံၤညါအံၤန့ၣ် မ့ၢ်ဝဲဒၣ် သးခုလၢကစၢ်အပူၤ. တၢ်ဂ့ၢ်ခိၣ်တီခါအံၤ ဆိကမိၣ်ယအဲၣ်ဒိးတဲအံၤဒီး တဲဒ်အဝဲ ဘၣ်မနုၤအဃိလဲၣ် ဖဲသရၣ်တဲယၤနီၤ အဝဲ ဖုဟ့ၣ်ဂံၢ်ဘါမ့ၢ်ဒ်အသီနွံဒံးဘၣ်နၤ, ယအၢၣ်လီၤ, ဒီးဖဲယအၢၣ်လီၤဝံၤဒီး ယဆိကမိၣ် ကစၢ်ယွၤဧၢ ယကဘၣ်ဟ့ၣ်ဂံၢ်ဘါယွၤပှၤဂီၢ်မုၢ်လၢတဟါညါဝဲလီၤ. ယွၤပှၤဂီၢ်မုၢ်လၢယမ့ၢ်ကဘၣ်ဟ့ၣ်ဂံၢ်ဘါန့ၣ် တၢ်ဂ့ၢ်မနုၤလဲၣ်. ယဆိကမိၣ်ထီၣ်န့ၣ် တၢ်ဂ့ၢ်ခိၣ်တီန့ၣ် တအိၣ်လၢ တဟဲဝဲနုာ်လၢယခိၣ်နူာ်ပူၤနီတခါဘၣ်ဒီး ဝဲနုာ်လဲၤလိဖဲသးခုလၢကစၢ်အပူၤတခါအံၤ, ဒီးယဃုထၢတၢ်ဂ့ၢ်ခိၣ်တီဝဲအံၤ ဒီး တဟါညါအံၤကမ့ၢ်တၢ် ယနာ်လၢကမ့ၢ်တၢ်ဟ့ၣ်ဂံၢ်ဘါသုနီၤ. မ့ၢ်ဆိကမိၣ်ထံထံနီၤ တၢ်ကတိၤသးခုလၢကစၢ်အပူၤ သးခုလၢကစၢ်အပူၤတဘိယူၢ်ဃီတက့ၢ်, ယစံးကဒီးသးခုတက့ၢ်နီၤ. ပမ့ၢ်ဆိကမိၣ်ထံထံန့ၣ် ကသိၣ်လိပှၤဒ်လဲၣ်, ကဟ့ၣ်ဂံၢ်ဘါပှၤဒ်လဲၣ်, ပကမၤလိန့ၢ်မနုၤလဲၣ်, ပမ့ၢ်ဆိကမိၣ်ထံထံ တၢ်လၢယအဲၣ်ဒိးတဲဖဲန့ၣ် တၢ်သးခုလၢကစၢ်အပူၤ ဒီးတၢ်သးခုလၢပကိးလၢအမ့ၢ်တၢ်သးခုတခါအံၤန့ၣ် အဝဲအတၢ်လီၤဆီအိၣ်ဝဲ, အၤမ့ၣ်, ယသိၣ်လိအသးဘၣ်. အဒိတၢ်နီၢ်ကီၢ်နီၤ, တၢ်နီၢ်ကီၢ်အဒိ လၢပတၢ်အိၣ်မူအပူၤနီၤ, ပမ့ၢ်ဘၣ်မုာ်, ပမ့ၢ်ဘၣ်မုာ်အိၣ်မုာ်အိၣ်ခုၣ် အိၣ်ဆူၣ်အိၣ်ချ့ သူၣ်ဖှံသးညီ ပသူၣ်ဖှံသးညီကဲန့ၣ် ပမ့ၢ်အိၣ်ဆူၣ်အိၣ်ချ့ ဘၣ်မုာ်ဘၣ်ခုၣ်န့ၣ် ဘၣ်ဆၣ်သနာ်က့န့ၣ် ဖဲတၢ်ကီတၢ်ခဲတၢ်ကွၢ်ဆၢၣ်မဲာ်နီၤ, တၢ်ဟဲမၤတံာ်တာ်ပှၤကလုာ် တၢ်ဆူးတၢ်ဆါလၢဟံၣ်ဖိဃီဖိ တၢ်ကီတၢ်ခဲလၢတၢ်အိၣ်ဖှိၣ်အပူၤ ပသးခုတကဲလၢၤဘၣ်, ပသးခုတကဲလၢၤဘၣ်. ဘၣ်ဆၣ်သနာ်က့န့ၣ် မ့မ့ၢ်တၢ်သးခုလၢကစၢ်အပူၤတခါအံၤန့ၣ် အကွၢ်လိာ်ဘၣ်ခီန့ၣ် ဘၣ်မုာ်ဂ့ၤ ဘၣ်ဖှီၣ်ဂ့ၤ ကကွၢ်ဆၢၣ်မဲာ်ဘၣ်တၢ်ဒ်လဲၣ်, ကထံၣ်ဘၣ်တၢ်ဒ်လဲၣ်, ပှၤကတဲပှၤဒ်လဲၣ်, ပကသးခုကဲ, အၤမ့ၣ်, ပကသးခုကဲ. ပမ့ၢ်ကွၢ်စီၤပီလူးအတၢ်အိၣ်မူနီၤ ကမ့ၢ်တၢ်လၢဟ့ၣ်ဂံၢ်ဘါပှၤဒိၣ်မး. အဃိန့ၣ်စီၤပီလူးသ့ၣ်ညါဝဲနီၤ တၢ်သးခုလၢကစၢ်အပူၤနီၤ မ့ၢ်တအိၣ်ဒီးပှၤဘၣ်န့ၣ် လၢပတၢ်အိၣ်ဖှိၣ်အပူၤမၤသကိးတၢ်န့ၣ် ကမ့ၢ်တၢ်ကီတၢ်ခဲ လၢသးစၢ်အကျါ တၢ်မၤသကိးမ့ၢ်ကမ့ၢ်တၢ်ကီတၢ်ခဲ ကမ့ၢ်တၢ်ကီတၢ်ခဲခဲလၢာ်လီၤ. အဃိန့ၣ် တၢ်သးခုလၢကစၢ်အပူၤတခါအံၤန့ၣ် စီၤပီလူး သိၣ်လိပှၤဒ်လဲၣ်, သိၣ်လိတၢ်အိၣ်ဖှိၣ်ဆူဖံလံးပံးဒ်လဲၣ်. တၢ်သးခုလၢကစၢ်အပူၤစံးတၢ်န့ၣ် တၢ်လၢယအဲၣ်ဒိးဟ့ၣ်ခီနီၤမး တၢ်ကမၤအသးဒ်လဲၣ်ဒ်လဲၣ်ဂ့ၤ သးခု, တၢ်အိၣ်သးကဟဲဒ်လဲၣ်ဒ်လဲၣ်ဂ့ၤ သးခုတဲဝဲ. တၢ်တူၢ်ဘၣ်ခီၣ်ဘၣ် တၢ်ကွၢ်ဆၢၣ်မဲာ်ဘၣ်ဒ်လဲၣ်ဒ်လဲၣ်ဂ့ၤ သးခုတဲဝဲ. ဘၣ်မနုၤအဃိလီၤ, ခီဖျိလၢစီၤပီလူးတဲဝဲ ပဘၣ်သးခုနီၤ, သးခုလၢကစၢ်ပူၤတဘိယူၢ်ဃီ, မ့မ့ၢ်ဒ်န့ၣ်န့ၣ် နၤဒီးယၤ နၤဒီးယၤအီၤမး လၢတဟါညါအံၤ, လၢပဟဲဆ့ၣ်နီၤဖဲအံၤတဟါညါအီၤမး, တၢ်ကီတၢ်ခဲတၢ်ကွၢ်ဆၢၣ်မဲာ်မ့ၢ်တုၤအိၣ်ပှၤ, ပကသးခုဧါ, မ့တမ့ၢ်ပကပာ်ဒံးပာ်မၤပှဲၤဝဲဧါ. မ့မ့ၢ်တခီပကတဲလၢကစၢ်ယွၤ တမၤစၢၤပှၤဘၣ်. မ့မ့ၢ်ဒ်န့ၣ်ဒီး တၢ်သံကွၢ်ကအိၣ်ထီၣ်ဝဲ, ပကလဲၤဃုန့ၢ်တၢ်သူၣ်ခုသးခုဖဲလဲၣ်. ပကလဲၤဃုန့ၢ်တၢ်သူၣ်ခုသးခုဖဲလဲၣ်. ပကကွၢ်ဖဲထါစံးထီၣ်ပတြၢၤ အယုၢ် 10, ထါစံးထီၣ်ပတြၢၤ 16 အဆၢဖိ 11 စံးဝဲ, နကဘိးဘၣ်သ့ၣ်ညါယၤလၢတၢ်မူအကျဲလီၤ. တၢ်သူၣ်ခုသးခုလၢထီၣ်ပှဲၤထီၣ်လၢနမဲာ်ညါ. တၢ်မုာ်လၢနစုထွဲလီၤထူလီၤယိာ်လီၤ. ခီပညီန့ၣ် ပမ့ၢ်ဖးဖဲအံၤန့ၣ် ပကနၢ်ပၢၢ်လၢ ပှၤလၢဟ့ၣ်ပှၤတၢ်သူၣ်ခုသးခု, ပှၤလၢဟ့ၣ်ပှၤတၢ်သူၣ်မံသးမံန့ၣ် မ့ၢ်ဒၣ်ကစၢ်ယွၤ, အၤမ့ၣ်, မ့ၢ်ဒၣ်ကစၢ်ယွၤတဂၤလီၤ. ပှၤလၢအဂုၤအဂၤဟ့ၣ်ပှၤတၢ်သူၣ်မံသးမံ, ပှၤလၢအဂုၤအဂၤဟ့ၣ်ပှၤတၢ်သူၣ်ခုသးခု ဒ်သိးကစၢ်ယွၤန့ၣ် တသ့ဘၣ်. ဘၣ်ဆၣ်နာ်က့ဒ်ဟီၣ်ခိၣ်ဖိန့ၣ်အသိးဒီး ပသးခုမးနီၤ, ပသးခုဖဲ ပလဲၤပက့ၤဂ့ၤ, ပအိၣ်ဒီးတမူတကိးလၢအဝဲဟ့ၣ်ဂံၢ်ဘါပှၤ, ပအိၣ်ဒီးပတၢ်ဖံးတၢ်မၤလၢအဆင်ပြေ, ပသးခု. နာ်က့န့ၣ် ဒ်ပတဲမုၢ်ကအုနီၤ, တၢ်ဝဲအံၤမ့ၢ်တဘၣ်လီၢ်ဘၣ်စးဘၣ်န့ၣ် ပသးခုတကဲဘၣ်. ဘၣ်ဆၣ်သနာ်က့န့ၣ် သုသးခုမ့ၢ်တကဲဘၣ်န့ၣ် လံာ်စီဆှံတဲဝဲဒၣ် ပကဘၣ်ဟဲလၢကစၢ်ယွၤအအိၣ်. ဘၣ်မနုၤအဃိကစၢ်ယွၤန့ၣ် ကဟ့ၣ်ပှၤတၢ်သူၣ်ခုသးခု, ပကသ့ၣ်နီၣ်ထီၣ်ထီဘိကစၢ်ယွၤန့ၣ် မ့ၢ်ပှၤလၢဟ့ၣ်ပှၤတၢ်သူၣ်ခုသးခု, ပလဲၤဆူ ပလဲၤဃ့တၢ်မၤစၢၤလၢပှၤဂုၤပှၤဂၤ ဟ့ၣ်ပှၤတၢ်သူၣ်ခုသးခုတန့ၢ်ဘၣ်. ပလဲၤဃ့တၢ်မၤစၢၤလၢ ပတၢ်အိၣ်ဖှိၣ်သရၣ်စ့ၢ်ကီး ဟ့ၣ်ပှၤတၢ်သူၣ်ခုသးခုတန့ၢ်ဘၣ်. ပဘၣ်နၢ်ပၢၢ်တမံၤန့ၣ် ပှၤဟ့ၣ်ပှၤတၢ်သူၣ်ခုသးခုန့ၣ် မ့ၢ်ဒၣ်ထဲကစၢ်ယွၤတဂၤလီၤ. ပဘၣ်သ့ၣ်နီၣ်ထီၣ်ဒီးသ့ၣ်ညါထီဘိကစၢ်ယွၤန့ၣ် မ့ၢ်ဝဲဒၣ်တၢ်သူၣ်ခုသးခုကစၢ်. အၤမ့ၣ်. တအၤမ့ၣ်နီတဂၤဒီး တၢ်တဲဒၣ် မ့မ့ၢ်ဒ်န့ၣ်ဒီး ခဲအံၤပသ့ၣ်ညါလံနီၤ တၢ်သးခု, ပကလဲၤထံၣ်န့ၢ်တၢ်သးခုအဂီၢ်န့ၣ် ပဘၣ်လဲၤဖဲလဲၣ်. ပသ့ၣ်ညါလံနီၤ, ပထံဝဲခုၣ်ဖီပှၤသ့ၣ်ညါလံနီၤ. ပမ့ၢ်ကွၢ်ကဒီးနီၤ လၢဆူညါ ဖံလံးပံးအဆၢဒိၣ် 4, 5 နီၤ, ပကဖးဒီးအဆၢဒိၣ် 4, 5 သီတဝီဒီး သုသူၣ်ဆူၣ်သးဆူၣ်အံၤ မ်အိၣ်ဖျါလၢပှၤခဲလၢာ်အမဲာ်ညါတက့ၢ်. ကစၢ်အိၣ်ဘူးတ့ၢ်လီၤ တဲဝဲ. ပကအိၣ်ဒီးတၢ်သူၣ်ဆူၣ်သးဆူၣ်လၢပှၤဂၤကထံၣ်ပှၤ, ပကဟ့ၣ်ထီၣ်ပတၢ်သူၣ်ဆူၣ်သးဆူၣ်လၢပှၤဂၤအမဲာ်ညါနီၤ, လိၣ်ဘၣ်ဝဲဒၣ်တၢ်သူၣ်ခုသးခုလၢကစၢ်အပူၤလီၤ. ပတၢ်သူၣ်ခုသးခုလၢကစၢ်အပူၤ မ့ၢ်လိၣ်ဘၣ် ပဝံသးစူၤတၢ်တကဲဘၣ်. ကမ့ၢ်ပတၢ်ကမၣ်ဒီး ပဝံသးစူၤကဲဝဲလဲၣ်. အဃိန့ၣ် ပလိၣ်ဘၣ်တၢ်သူၣ်ခုသးခု, တၢ်လၢယတဲတၢ်သူၣ်ခုသးခုလၢကစၢ်အပူၤ, ဒီးအဆၢဖိ 5 န့ၣ် တဲဝဲဒၣ် သုတဘၣ်ယိၣ်တၢ်နီတမံၤ, သုတဘၣ်ယိၣ်တၢ်နီတမံၤတဂ့ၤ. သုတဘၣ်ယိၣ်တၢ်နီတမံၤတဂ့ၤ, မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ်ဒီးလၢတၢ်ဃ့ကညးတၢ်အိၣ်ဒီးတၢ်စံးထီၣ်ပတြၢၤတၢ်ဘျုးအပူၤန့ၣ်, ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိၣ်တဖၣ်န့ၣ်တက့ၢ်. ပမ့ၢ်တအိၣ်ဒီးတၢ်သူၣ်ခုသးခုဘၣ်ဒီး ပကဘၣ်ယိၣ်တၢ် ပမ့ၢ်တအိၣ်ဒီးတၢ်သူၣ်ခုသးခုဘၣ်ဒီး ပကဘၣ်ယိၣ်တၢ်, တၢ်သူၣ်ခုသးခုလၢကစၢ်အပူၤဘၣ်နီၤ, ပကဘၣ်ယိၣ်တၢ်. အဃိန့ၣ် ပလိၣ်ဘၣ်တၢ်သူၣ်ခုသးခုဒ်သိး, တၢ်သူၣ်ခုသးခုလၢကစၢ်အပူၤ ဒ်သိးပကမၤနၢၤကွံာ်ဝဲဒၣ် တၢ်သ့ၣ်တဖၣ်အံၤ. အၤမ့ၣ်, အၤမ့ၣ်, ပှၤသီၣ်ဆံး, တၢ်သးခုလၢကစၢ်အပူၤအခီပညီန့ၣ် တၢ်လၢယတဲန့ၣ် လၢယအဲၣ်ဒိးဟ့ၣ်ခီဟ့ၣ်နီၤမးနီၤ. ခီဖျိလၢပနာ်န့ၢ်ကစၢ်ယွၤအဃိန့ၣ် ပသူၣ်ခုသးခု, မ့ၢ်ဧါ. ခီဖျိလၢပသ့ၣ်ညါလၢကစၢ်အံၤန့ၣ် ကမၤတၢ်အဃိန့ၣ် ပသူၣ်ခုသးခု, ခီဖျိလၢပသ့ၣ်ညါလၢကစၢ်န့ၣ် မၤဝဲသ့ဒီးကမၤဝဲအဃိန့ၣ် ပအိၣ်ဒီးတၢ်သူၣ်ခုသးခုလၢအပူၤ. ပအိၣ်ဒီးတၢ်သူၣ်ခုသးခုလၢအပူၤ, တၢ်သူၣ်မုာ်သးမုာ်လၢအပူၤ. ခီပညီန့ၣ် ပတၢ်သူၣ်ခုသးခုလၢကစၢ်အပူၤန့ၣ် ပာ်ဖျါထီၣ်ဝဲဒၣ် ကစၢ်ယွၤမၤသ့, ကစၢ်ယွၤန့ၣ်တညၣ်နီတစဲးဘၣ်, မ့ၢ်တဲလၢတလၢာ်န့ၣ် ကစၢ်ယွၤမၤသ့ခဲလၢာ် ဒီးဟ့ၣ်ဆူၣ်ထီၣ်ပတၢ်နာ်န့ၢ်ကစၢ်ယွၤ. ပ မံကွၢ်လၢဟီၣ်ခိၣ်တၢ်ထံၣ် ပသးခုကဲဘၣ်နီၤ. ပှၤတဂၤမ့ၢ်ဒဲမ့ၢ်လၢအစံာ်တပၤဒီး ပဒိးလၢအထွဲဘၣ်ကဲဝဲလဲၣ်နီၤ. ကစၢ်ယ့ၣ်ၡူးခရံာ်တဲဝဲ, ပှၤမ့ၢ်ဒဲသုမ့ၢ်လၢအစံာ်ဒီးအထွဲနီၤ တဲဝဲ, တလိၣ်တဲလၢဒီးအထွဲဘၣ်လၢ နကဒဲအါထီၣ်ဝဲထံၣ်တဟါဒ်အိၣ်ဒံးလီၤ. အဃိန့ၣ် တၢ်သူၣ်ခုသးခုလၢကစၢ်ပူၤတခါအံၤအရ့ဒိၣ်, ဒ်ပမ့ၢ်ပှၤစူၢ်က့ၤနာ်က့ၤကစၢ်ယွၤ, ဒ်ပမ့ၢ်ပှၤစူၢ်က့ၤနာ်က့ၤ ကစၢ်ယ့ၣ်ၡူးခရံာ် တၢ်သူၣ်ခုသးခုလၢကစၢ်အပူၤန့ၣ်အရ့ဒိၣ်, အရ့ဒိၣ်သပှၢ်ကတၢၢ်လီၤ. ကစၢ်ယ့ၣ်ၡူးခရံာ်စံးဝဲဒၣ်, ပကဘၣ်မ့ၢ်အံသၣ်လါဟီတဲဝဲ, ပကဘၣ်မ့ၢ်တၢ်ကပီၤ ပှၤသးခုတကဲဘၣ်အလီၢ်န့ၣ် ပကဘၣ်သးခု. ပကထံၣ်နၤဒီး တၢ်ကီတၢ်ခဲတဘၢဘၢဒီး နမဲာ်တလီၤသမူသညီနီတစဲး, ပကဟဲပှၤကတဲနၤန့ၣ် ဘၣ်ဆၣ်သနာ်က့န့ၣ် တၢ်သူၣ်ခုသးခုလၢကစၢ်အပူၤတခါအံၤန့ၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ် တမံၤလၢ်လၢ်န့ၣ် ကမၤနၢၤကွံာ်ဝဲ. ယသ့ၣ်နီၣ်ဘၣ်က့ၤဖဲ လၢအပူၤကွံာ်ဘျုးနံၣ်န့ၣ်မး လၢတၢ်လဲၤထီၣ်ကၠိ လၢ Missouri ပှၤကိးဂၤဒဲးကသ့ၣ်ညါ, ပှၤတဂၤ တချုးလၢချၣ်အလၢာ်ဘၣ်န့ၣ် နကဘၣ်မၤလံာ်ဖဲန့ၣ်န့ၣ် မ့ၢ်တဘ့ၣ်န့ၣ်ကိညါမးနီၤ, အဝဲဟဲပိာ်ထီၣ်ခံတဘ့ၣ်တဘ့ၣ် ခီပညီ ချၣ်အိၣ်တဘျုးချၣ်မး, နကဘၣ်မၤဝံၤဟီဒီး တမ့ၢ်ဒီးအဘၢၣ်စၢၤကအိၣ်က့ၤဘၣ်ဒီး အိၣ်ဒၣ် အဘၢၣ်စၢၤတသီတသီဘၣ်တအိၣ်ဘၣ်, အဝဲပူၤဘ့ၣ်ပူၤဘ့ၣ်, တနီၤန့ၣ် နဘၣ်ကွဲးန့ၢ်အီၤ အဘ့ၣ် 10 ဒီး တနီၤနီၤန့ၣ် ပတဲလၢ လွံၢ်ဘ့ၣ် ယဲၢ်ဘ့ၣ်န့ၣ် အအဲၣ်ဝဲလံမး, ပှၤတဂၤန့ၣ် သးကခုကဲယၤလဲၣ်. အဒိခဲကနွံနကဘၣ်, အဒိခဲကနွံနကဘၣ်ဆှၢလီၤ, နကဘၣ်ဆှၢလၢအအိၣ်. မ့ၢ်လၢနၤတခီ နတၢ်ဆိကမိၣ် နတၢ်လၢနကမၤဝံၤအီၤန့ၣ် နတကတဲာ်ကတီၤသးဒံးဘၣ်. ဘၣ်ဆၣ်သနာ်က့န့ၣ် ကစၢ်ယွၤကလုၢ်ကထါဂံၢ်ဘါယၤ သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. တဘိယူၢ်ဃီ စီၤပီလူးစံးနာ်မးဒီး ယစံးကဒီးသးခုတက့ၢ် တဲဝဲ. ဆိကမိၣ်ဝဲပတနၢ်ဟူဘၣ်ဘၣ် ယဲပတနၢ်ဟူ ယစံးကဒီးသးခုတက့ၢ်. ဘၣ်ဆၣ်ဖဲန့ၣ်မ့ၢ်ဒီး ကစၢ်ယွၤကလုၢ်ကထါတဲဝဲဒ်န့ၣ်ဝဲဒီး ဘၣ်မၤလံာ်အါဂ့ၤအါဂ့ၤဒီး ဘၣ်သးခုလီၤ. ဘၣ်ဆၣ်န့ၣ်က့ ကစၢ်ယွၤနကဘၣ်ဟ့ၣ်ယၤတၢ်သူၣ်ခုသးခုတခါအံၤ ဒ်သိးယကသးခုလၢတၢ်လီၢ်ကိးပူၤန့ၣ်, ဘၣ်ဒီး ယသကိးတနီၤမးနီၤ အဝဲထံၣ်ယၤ ဘၣ်အဝဲသံကွၢ်ယၤ နၤန့ၣ်မၤလံာ်ဝံၤညါလၢ ဒီးယမံၤမိၢ်မိၢ်ဒီးတဲအီၤ တဝံၤဒ်တဝံၤဒံးဘၣ်နၤ စးထီၣ်ဒ်စးထီၣ်ဒ် ဒီးတဲဝဲနဖျါဒ် တဖျါသူၣ်သးနီတစဲးဒီး တၢ်ကိၢ်တၢ်ဂီၤတအိၣ်နီတစဲးဒီး ယတဲအီၤ စီၤပီလူးတဲဝဲဒၣ် သးခုလၢကစၢ်ပူၤတဘိယူၢ်ဃီဒီး တၢ်အိၣ်သးဒ်လဲၣ်ဒ်လဲၣ်ဂ့ၤ ပဘၣ်သးခုမ့ၢ်ဧါ. မ့ၢ်တသးခုအီၤဘၣ်ဒီး ခီပညီ တၢ်လၢနကဘၣ်မၤဝံၤအီၤနီၤ, နကဘၣ်မၤဝံၤအီၤ တၢ်လၢနကမၤဝံၤအီၤန့ၣ် နသးတဟီၣ်တအိၣ်လၢၤဘၣ်. ခီပညီနကဆိကမိၣ် နတၢ်သးခုလၢကစၢ်ပူၤမ့ၢ်တအိၣ်ဘၣ်န့ၣ် နကဆိကမိၣ်တၢ်ထဲလၢ အတကဲထီၣ်ဘၣ်. နကဆိကမိၣ်တၢ်လၢအ ဟဲလၢတၢ်ဂုၤတၢ်ဂၤသ့ၣ်တဖၣ်လီၤ. လၢကမၤလီၤစှၤကွံာ်ဝဲဒၣ်နတၢ်နာ်န့ၢ် တၢ်တခါအံၤ အဒိ တၢ်လၢနကမၤတခါအံၤ အဃိန့ၣ် ပကဘၣ်သူၣ်ခုသးခုလၢကစၢ်အပူၤ, ပကဘၣ်လီၤဆီမ့ၢ်ပှၤ မုၣ်ပှၤဂၤ, ပကတဲဒီးပှၤလၢတစူၢ်တနာ်ကစၢ်ယွၤ တထံၣ်သ့ၣ်ညါကစၢ်ယွၤ, ပကဘၣ်သးခု, အဝဲသ့ၣ်သးခုမ့ၢ်တကဲဘၣ်ကီး ပကဘၣ်သးခုလၢအဝဲသ့ၣ်လီၤ. လၢယအဲၣ်ဒိးဟ့ၣ်ဂံၢ်ဘါနၤဒီးယၤလၢ တၢ်လၢယအဲၣ်ဒိးဟ့ၣ်ဂံၢ်ဘါနၤယၤလၢတဟါညါအံၤန့ၣ်, ဒ်ပမ့ၢ်ပှၤဟီၣ်ခိၣ်ဖိအသိး, ပသးပှၢ်ဒဲထံထီၣ်ထံလီၤ, တဘျီဘျီကမုာ် တဘျီဘျီကဖှီၣ်. ဘၣ်ဆၣ်သနာ်က့န့ၣ် ပကဘၣ်သးခုလၢကစၢ်အပူၤ, ခီဖျိလၢကစၢ်ယွၤန့ၣ် ကမၤဝဲလံ, မၤဝဲလံ. နာ်လၢကစၢ်ယွၤန့ၣ် ကမၤဝဲလံ. တၢ်ကီတၢ်ခဲလၢဘၣ်သဂၢၢ်နၤ, ဖိဃီဖိတၢ်ကီတၢ်ခဲမ့ၢ်ဂ့ၤ, နၤဒီးနတံၤဖိသကိးဖိတၢ်ကီတၢ်ခဲမ့ၢ်ဂ့ၤ, သးခုလၢကစၢ်အပူၤ, ဘၣ်မနုၤအဃိလဲၣ်, ကစၢ်ယွၤကမၤတၢ်, ကစၢ်ယွၤကမၤ, ပမ့ၢ်တသးခုလၢကစၢ်ယွၤအပူၤဘၣ်န့ၣ် လီၤလၢ ကစၢ်ယွၤတဂၤအံၤမၤတသ့ဘၣ်, လီၤလၢ ပကစၢ်ယွၤတဂၤအံၤမ့ၢ်မၤဝဲတသ့ဘၣ်အဃိန့ၣ် ပတသးခုလၢအတၢ်မၤပူၤတကဲဘၣ်. ခီပညီတၢ်လၢတကြၢးသူၣ်ထီၣ်သးဟ့, တၢ်အလီၢ်န့ၣ် ပသူၣ်ထီၣ်သးဟ့တၢ်, တၢ်လၢတကြၢးပာ်ထီၣ်ထီသးအလီၢ်န့ၣ် ပာ်ထီၣ်ထီသး. အဃိန့ၣ် တၢ်လၢယအဲၣ်ဒိးဟ့ၣ်သ့ၣ်စးထီၣ်ပဝဲဒၣ်ကိးဂၤဒဲးလၢတဟါညါန့ၣ် တၢ်အိၣ်သးဒ်လဲၣ်, တၢ်ကွၢ်ဆၢၣ်မဲာ်ဒ်လဲၣ်, နတၢ်တူၢ်ဘၣ်ခီၣ်ဘၣ်ဒ်လဲၣ် ကစၢ်ယွၤသ့ၣ်ညါ. အဆၢဖိ 5 တဲဝဲဒၣ် ဘၣ်ယိၣ်တၢ်နီတမံၤ မ့ၢ်တၢ်ကိးမံၤဒဲးန့ၣ် ဘါထုကဖၣ်တၢ်, တၢ်ခုမ့ၢ်တကဲဘၣ်န့ၣ် ဘါထုကဖၣ်, ကစၢ်ယွၤကမၤစၢၤနၤ. ယိၤဟၣ်အခိၣ် 16:33 န့ၣ် မ့ၢ်ကွၢ်န့ၣ် ကစၢ်ယ့ၣ်ၡူးတဲဝဲဒ်လဲၣ်, လၢဟီၣ်ခိၣ်အံၤသုကဘၣ်အဖှီၣ်လီၤ. ဘၣ်ဆၣ်ပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. ကစၢ်ယွၤမၤနၢၤဝဲကၠီလံ, နတၢ်သူၣ်ခုသးခုလၢတအိၣ်သ့ၣ်တဖၣ်န့ၣ်, တၢ်လၢနကဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ကစၢ်ယွၤမၤနၢၤလံ. ထဲတမံၤတၢ်လၢယအဲၣ်ဒိးဟ့ၣ်ဂံၢ်ဘါလၢ ပဝဲဒၣ်ဟီန့ၣ် ကစၢ်ယွၤမၤဝဲန့ၣ်လီၤတံၢ်လံ. အၤမ့ၣ်. ကစၢ်ယွၤမၤဝဲန့ၣ်လီၤတံၢ်လံ. လၢနၤဒီးယၤဟီန့ၣ် ပကဘၣ်သးမံလၢကစၢ်ယွၤကတၢ်မၤဘူၣ်ဘိဘၣ်, သးမံလၢကစၢ်ယွၤန့ၣ်မၤဝဲ, ကစၢ်န့ၣ်မၤဝဲ, လၢဆၢကတီၢ်န့ၣ်မၤဝဲခဲအံၤလီၤ. အဃိန့ၣ်သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. သရၣ်, ယအဲၣ်ဒိးမၤကတၢၢ်က့ၤ သရၣ်စီၤလူ, ပှၤလၢအကနၣ်ဘၣ်သရၣ်စီၤလူအတၢ်စံၣ်တဲၤတဲလီၤအိၣ်ဖဲတဂၤယၤ သရၣ်စီၤလူတဲဒၣ် ပှၤလၢအသးခုကဲဘၣ်န့ၣ် အသံဆိလီၤတဲ. မ့ၢ်ပှၤလၢအသးခုဆၢန့ၣ်တဲဝဲ အိၣ်မူယံာ်ယဲၢ်တဲဝဲ. မ့ၢ်တမ့ၢ်ဟီဒီး အဝဲ နၤဒီးယၤပတၢ်ဆၢတဲာ်လီၤ. အဃိန့ၣ် ပကသးခုသကိးလၢကစၢ်ယွၤအပူၤ လၢပမၤသကိးတၢ်လၢတၢ်အိၣ်ဖှိၣ်ပူၤမ့ၢ်ဂ့ၤ, လၢဟံၣ်ဖိဃီဖိတဒူၣ်ဘၣ်တဒူၣ်မ့ၢ်ဂ့ၤ, ပကပာ်ဖျါထီၣ်ပတၢ်သူၣ်ခုသးခု, ပဝဲကိးနီၢ်ဂၤဒဲးန့ၣ် ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလၢဟီၣ်ခိၣ်တဘ့ၣ်အကျဲန့ၣ်, ပမ့ၢ်ပာ်ဖျါထီၣ်ပတၢ်သူၣ်အုးသးအုး ပမ့ၢ်သးခုမ့ၢ်တကဲလီၤလၢဟီၣ်ခိၣ်ချၢအံၤ ပှၤတူၢ်ဘၣ်တၢ်တအိၣ်နီတဂၤအိၣ်ဒၣ်ပှၤတဂၤဘၣ်. အနီၢ်ကီၢ်န့ၣ် ပဝဲဒၣ်ကိးဂၤဒဲး ဘၣ်ကွၢ်ဆၢၣ်မဲာ်တၢ်လီၤ. စီၤပီလူးဟ့ၣ်ဂံၢ်ဘါလၢသးခု ပဘၣ်သးခု. အဃိန့ၣ် စီၤပီလူးဟ့ၣ်ဂံၢ်ဘါပှၤလၢပဘၣ်သးခု, ပလဲၤလၢမဟါတၢ်မၤလိ တၢ်မၤလိကဲကဲဘၣ်ဒိၣ်မး, ဒီးတၢ်လၢယအဲၣ်ဒိးတဲဖဲတကဲးန့ၣ် ဒ်ပမ့ၢ်ခိၣ်နၢ် ပကဘၣ်အိၣ်ဒီးတၢ်သူၣ်ခုသးခု, ခီပညီန့ၣ် ပာ်ဖျါထီၣ်နတၢ်သူၣ်ခုသးခု, ပာ်ဖျါထီၣ်နတၢ်သူၣ်မံသးမံ, တၢ်လၢ တၢ်သူၣ်အုးသးအုးလၢ နကွၢ်ဆၢၣ်မဲာ်ဘၣ်သ့ၣ်တဖၣ်န့ၣ် တလိၣ်ဆိကမိၣ်ဘၣ်. မ့ၢ်တခီပာ်ဖျါလၢနတၢ်သူၣ်ခုသးခု နတၢ်နံၤကမှံမ့ၢ်ဂ့ၤ, ယတဲယဲဒီးတမံၤတဲခိၣ်နၢ်, ပတတဲခိၣ်နၢ်လၢအဝဲ ခီပညီန့ၣ် တၢ်လၢခိၣ်နၢ်စံးယၤန့ၣ် နၤဒီးယၤလီၤ. ပဝဲဒၣ်ကိးနၤဒဲးန့ၣ် ပမ့ၢ်ခိၣ်နၢ်, အၤမ့ၣ်, ပကဘၣ်ပၢလီၤဝံၤတၢ်သး, ပကဲပှၤလၢဆှၢတၢ် အဃိန့ၣ် ယအဲၣ်ဒိးဟ့ၣ်ဂံၢ်ဘါနၤယၤလၢတဟါညါန့ၣ်, တၢ်အိၣ်သးဒ်လဲၣ်ဂ့ၤသးခု, တၢ်ကွၢ်ဆၢၣ်မဲာ်ဒ်လဲၣ်ဂ့ၤသးခု, ကစၢ်ယွၤကမၤတၢ်, ကစၢ်ယွၤကအိၣ်ထီၣ်ကျဲ လၢတၢ်ဟ့ၣ်ဂံၢ်ဘါတၢ်တစှၤဘၣ်ဖီခိၣ်, ယမၤကြဲးယဲလီၤ. မ်ကစၢ်ယွၤကဆိၣ်ဂ့ၤဘၣ်ကလုၢ်ကထါဒီးဆိၣ်ဂ့ၤဘၣ်ပဝဲဒၣ်ယၤကိးနၤဒဲးန့ၣ်တက့ၢ်နီၤ.